Hello ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ January 14 သီနီၤ, 2022 မ့ၢ်ဝဲဒၣ် Friday မုၢ်ဖီဖး ဒီးခဲအံၤန့ၣ် သုဒိကနၣ်ဝဲဒၣ် ကညီတၢ်ကစီၣ်လၢ Daily Karen News န့ၣ်လီၤ. ဒီးဒီပုၢ်ဝဲၢ်ခဲအံၤဧၢနီၤ, ခဲအံၤန့ၣ် ပကတဲဝဲဒၣ်တၢ်လၢအရ့ဒိၣ်နီၤ, လၢအမ့ၢ်ဝဲဒၣ်နီၤ, ပှၤလၢနီၤ အသမၢအပှၤကလုာ် ဒီးပှၤလၢအကဲဝဲဒၣ်နီၤ သစ္စာဖောက်နီၤ, ပှၤလၢနီၤ အမၤန့ၢ်ဝဲဒၣ် ပယီၤသုးမီၤစိရိၤအတၢ်နီၤ, လၢအဝဲန့ၣ် ထီဒါက့ၤဝဲဒၣ်အပှၤကလုာ်နီၤ, ချစ်သူ ဒီး မုတ်သုံး ခံဂၤအံၤအဂ့ၢ်နီၤ, ဒီးပသ့ၣ်ညါဝဲဒၣ်လၢနီၤ ပှၤခံဂၤအံၤန့ၣ်နီၤ, ပကိးလၢပှၤကညီဒၣ်လဲာ်န့ၣ် တကြၢးလၢၤဘၣ်နီၤ, ဒီးအဝဲသ့ၣ်နီၤ အတၢ်မၤစၢၤဝဲဒၣ်ပယီၤသုးမီၤစိရိၤနီၤ, လၢဟဲဆှၢဝဲဒၣ်အီၤမ့ၢ်ဂ့ၤ, ပျးန့ၢ်ဝဲဒၣ်အကျဲမ့ၢ်ဂ့ၤ, ဟ့ၣ်ဝဲဒၣ်အီၤတၢ်ကစီၣ်သ့ၣ်တဖၣ်မ့ၢ်ဂ့ၤန့ၣ်နီၤ, ပတူၢ်တန့ၢ်လၢၤဘၣ်နီၤ, ဒီးပှၤကမျၢၢ်တူၢ်တန့ၢ်အသိးန့ၣ်နီၤ, ခိၣ်နၢ်စ့ၢ်ကီးနီၤ ယဆိကမိၣ်တူၢ်တန့ၢ်လၢၤဘၣ်နီၤ, ဒီးပကဘၣ်မၤဝဲဒၣ်တဲာ်တဲာ်ဖျုးဖျုးလီၤနီၤ. တၢ်လၢပဒုၣ်ဒါလၢအဒိၣ်ကတၢၢ်န့ၣ်နီၤ, မ့ၢ်ဝဲဒၣ်နီၤ ပှၤလၢနီၤ အဝဲန့ၣ် အကဲဝဲဒၣ်ပပှၤကလုာ်ကဒဲကဒဲလၢအမၤန့ၢ်ဝဲဒၣ် ပယီၤသုးမီၤစိရိၤအတၢ်လီၤ. ပဘၣ်ပျံၤဝဲဒၣ်ပယီၤသုးန့ၣ် ဆံးဒိၣ်န့ၢ်ဒံးဝဲဒၣ်နီၤ, ပဒုၣ်ပဒါဖးဒိၣ်ခံဒုအံၤနီၤ, အဝဲသ့ၣ်ခံဒုအံၤန့ၣ်နီၤ အသူၣ်တဆးသးတဆးဘၣ်, ဒီးအဘူးကတၢၢ်နီၤ လၢတၢ်ကဲထီၣ်ဝဲဒၣ်သးနီၤ, လၢ ပကၠီ Don Daniel interview ဝဲဒၣ် ပိာ်စၢ်လိန့ၣ်နီၤ, ပသ့ၣ်ညါဘၣ်ဝဲဒၣ်နီၤ, လၢထွံၣ်ခံဒုအံၤအဃိလီၤနီၤ, မ့တမ့ၢ်ဝဲဒၣ်လၢနီၤ အဝဲသ့ၣ်တဖၣ်အဃိနီၤ, ဘၣ်န့ၣ်နီၤ အဝဲန့ၣ် တမ့ၢ်ဝဲဒၣ်လၢနီၤ ပပှၤသုးမုၢ်သံၣ်ဘိဒၣ်ဝဲနီၤ, ဒီး DKBA နီၤ ပိာ်စၢ်လိအဖှဲးဒၣ်ဝဲ ဒီးအစခန်းဒၣ်ဝဲကလီၤဘၣ်နီၤ, ဒီးယနၢ်ပၢၢ်လၢနီၤ သုကနၣ်ဝဲဒၣ်နီၤ ပကၠီ Don Daniel interview ဝဲန့ၣ်ဝံၤလံနီၤ, ဘၣ်ဆၣ်ဒီးယလဲၤဟံးန့ၢ်ဝဲဒၣ်ကၠီ Don Daniel interview ဝဲန့ၣ်နီၤ, ဆိယအဲၣ်ဒိးစံးဘျုးဘၣ်လၢအဝဲ interview ဝဲဒီး ပနၢ်ဟူဘၣ်မ့ၢ်နီၤ, မ့တမ့ၢ်ဘၣ်န့ၣ် ဘၣ်သ့ၣ်ပကထံၣ်ဘၣ်လီၤလၢတၢ်ကစီၣ်လၢပှၤတဲန့ၢ်ဝဲတဆီလီၤနီၤ, အဃိသတးန့ၣ် ယက play ဝဲဒၣ်တစဲးနီၤ, မ့ၢ်ဝံၤန့ၣ်နီၤ ပကထံၣ်ဝဲဒၣ်နီၤ မတၤသ့ၣ်တဖၣ်ဖီၣ်ပျံၤလၢတၢ်လီၢ်ခံ မတၤသ့ၣ်တဖၣ်မၤစၢၤဝဲဒၣ် ပယီၤသုးမီၤစိရိၤနီၤ, အဃိသတးန့ၣ်နီၤ ပကဘၣ်ပာ်လီၤသးတဲာ်တဲာ်ဖျုးဖျုးလၢနီၤ ပဒုၣ်ဒါဖးဒိၣ်ဝဲအံၤန့ၣ် ပမ့ၢ်တမၤဘျ့အီၤဘၣ်န့ၣ်နီၤ ကမၤဘျ့ဝဲဒၣ်ပှၤလီၤနီၤ, အဃိသတးန့ၣ် နကမၢဝဲဒၣ်ထွံၣ်ခံဒုအံၤနီၤ မၤစၢၤဝဲဒၣ်နီၤ ပယီၤသုးမီၤစိရိၤဒီးမၤဘျ့ဝဲဒၣ်ပှၤကလုာ်ဧါနီၤ, မ့တမ့ၢ်အဒီးန့ၣ်နီၤ ပကမၤဘျ့ကွံာ်ဆိအီၤဧါနီၤ, ပကကွၢ်ဒၣ် interview ဝဲအံၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် တဟါညါအံၤန့ၣ်နီၤ ပနၢ်ဟူဘၣ်လၢတၢ်ကစီၣ် လၢအကဲထီၣ်သးဒီးပပှၤကလုာ်နီၤ လၢအစိာ်စုကဝဲၤတဖုနီၤ လၢဒ်ပသ့ၣ်ညါအသိးလီၤ. ယဆိကမိၣ်သးလၢတံၤသကိးလၢကီၢ်ပူၤကီၢ်ချၢသ့ၣ်တဖၣ် သုကသ့ၣ်ညါနီၤ ဘၣ်ထွဲဘၣ်ဃးလိာ်သးဒီးတၢ်ကစီၣ်လၢအကဲထီၣ်သးတခါအံၤနီၤ တနံၤညါအံၤကိၢ်ကိၢ်လၢၤလၢၤလီၤ. တၢ်ကစီၣ်တခါအံၤန့ၣ် ယကနၣ်ဝံၤသီသီဘျီန့ၣ် ယသးဘၣ်ဒိဒိၣ်မး တဲညီလိၤလိၤ ယဘၣ်ပာ်ဖှိၣ်ထီၣ်ယသးနီၤ ဘၣ်မနုၤဃိသးလဲၣ်န့ၣ် ယသးဘၣ်ဒိ ယတဲတၢ်န့ၣ် ယဂုာ်ကျဲးစၢးဒိတၢ်ဂီၤမူတခါအံၤန့ၣ် တဘျုးဘျီညါလံနီၤ ယမဲာ်ထံကလီၤဘၣ်မၤသးလီၤ. အခီပညီန့ၣ် ယသးဘၣ်ဒိဖးဒိၣ်ညါ ဘၣ်ဃးဒီးတၢ်လၢဂ့ၢ်လၢ အကဲထီၣ်သးတဘျီညါအံၤ အဃိသတးဒီးန့ၣ် ယဆိကမိၣ်သးလၢဒ်သိးဒီး တၢ်ဂ့ၢ်တၢ်ကျိၤသ့ၣ်တဖၣ် တံၤသကိးလၢကီၢ်ချၢမ့ၢ်ဂ့ၤ လၢကီၢ်ပူၤမ့ၢ်ဂ့ၤ သုကသ့ၣ်ညါဘၣ်တၢ်ဂ့ၢ်လၢအကဲထီၣ်သးသ့ၣ်တဖၣ်လီၤတံၢ်လီၤဆဲးအဂီၢ်န့ၣ်ဒီး ခဲခါအံၤ ယကကတိၤသကိးတၢ်ဒီးပသုးခိၣ်လၢအဝဲဒၣ်အိၣ်ဖဲတၢ်လီၢ်လၢပယီၤဟဲခးလီၤတၢ် ဖဲတနံၤညါအံၤတဂၤ, တၢ်တဂၤအံၤန့ၣ်ဒီး ကိးညီအမံၤ ယဆိကမိၣ်သးလၢ ကိးဖျါထီၣ်အမံၤသ့လီၤနီၤ. ပကိးလၢသုးခိၣ်စၢ်လိအဃိသတးဒီးန့ၣ် ခဲခါအံၤန့ၣ် အဝဲဒၣ်အိၣ်ဒီးယၤလၢ phone ပူၤလံနီၤ. ဟါလၢအဂ့ၤသုးခိၣ်. မ့ၢ်ဟါလၢအဂ့ၤ ယွၤဆိၣ်ဂ့ၤမ့ၢ်. မ့ၢ်သုးခိၣ် ဝံသးစူၤလီၤနီၤ လၢတၢ်ယူးယီၣ်ပာ်ကဲဘၣ်နၤအါလီၤနီၤ. တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ် ယဆိကမိၣ်သးလၢ social media ပူၤဒီးပှၤထံၣ်ဝဲဒၣ်ဒီဒူၣ်ဒီထၢညါလီၤ. အဃိသတးန့ၣ်ဒီး တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ် လၢအဝဲဒၣ် တၢ်ဆၢကတီၢ်နီၤ လၢပှၤဟဲခးလီၤသုသ့ၣ်တဖၣ်အါအါဂီၢ်ဂီၢ်န့ၣ် အစးထီၣ်သးလၢတၢ်ဆၢကတီၢ်မတၤဒ်လဲၣ်. အတၢ်ဆၢကတီၢ်န့ၣ် ယတကွၢ်လီၤတံၢ်ဒံးဘၣ်နီၤ. မ့ၢ်တၢ်န့ၣ် ပဝဲဒၣ်န့ၣ် ပကီၢ်ခးဝဲဒၣ်ဖဲန့ၣ်န့ၣ် ခံနံၤဒီးခံနၤလံ. အခီပညီဒုၣ်ဒါန့ၣ် ခံနံၤဒီးခံနၤ ဒုၣ်ဒါန့ၣ် ဟဲထီၣ်တန့ၢ်ဘၣ် ဟဲထီၣ်ဒီးပခးဘၣ်ဒိအါကယိလၢဂ့ၤထံ ဟဲထီၣ်က့ၤဒီးပခး ဟဲထီၣ်က့ၤပခးဖဲန့ၣ် တနံၤန့ၣ်တပျၢ်လၢအဝဲတနံၤန့ၣ် မုၢ်နၤခီတပျၢ် မုၢ်ဆ့ၣ်လၢဂ့ၤတပျၢ် ပခးဝဲဒၣ် ဒုးဝဲဒၣ်အနံၤဝဲန့ၣ်တပျၢ်န့ၣ် အဟဲထီၣ်က့ၤဝဲန့ၣ် ယၤန့ၣ် ယဆိကမိၣ်လၢ ယ မ့ၢ်ဘၣ်ကိၢ်ကိၢ်ဂီၤန့ၣ် ယဆိကမိၣ်လၢ ယတမူတကိး သုးကျိၤသ့ၣ်န့ၣ် လၢအအါ လၢကလူၤယၤမး အခးက့ၤယၤ နာ်က့အဝဲသ့ၣ်န့ၣ်ဒီး အတၢ်လီၢ်ကတီၤလီၤသးအိၣ်ကံ အဝဲဒၣ်ဒုၣ်ဒါန့ၣ် ဟဲထီၣ်လီၤသးအါအဃိန့ၣ် အဝဲဒၣ်ဒီးဘၣ်ဆီလီၤအပှၤလၢန့ၣ် လၢဘၣ်ကွၢ်ထွဲဒုၣ်ဒါလၢကထီၣ်ဒံးဧါ, အဒ်န့ၣ်လူၤကယဲၢ်တချၢးဒံးဘၣ်, လူၤယဲၢ်တတူၢ်ဆိတတူၢ်ဘၣ်, တတူၢ်တချၢးဘၣ်ဝံၤဒီး ကဘီယူၤန့ၣ် ဟဲဝဲဒၣ်သၢဘ့ၣ်, တချၢးကဘီယူၤဟဲဘၣ်န့ၣ် ကျိဖးဒိၣ်န့ၣ် ခးလီၤဝဲဒၣ် 120, 60 မမ အမိၢ်တၢ်ဖိ ခးလီၤခးလီၤဝဲဒီးကျိဖိန့ၣ် ဒီးဖးဖးခးလီၤဝဲဒီးပအိၣ်ဂၢၢ်ဂၢၢ်လီၤ. တုၤလၢကဘီယူၤဟဲန့ၣ် ကဘီယူၤနာ်က့ဒီး ဟဲလီၤဝဲဒၣ်သၢဘ့ၣ်န့ၣ် ဟဲယူၤဘၣ် ပန့ၢ်တၢ်ကစီၣ်, ပန့ၢ်ဘၣ်တၢ်ကစီၣ်နာ်က့ ပဆိကမိၣ်ပခီခးလၢအဂ့ၤကတၢၢ်လီၤ. ပဆိကမိၣ်ဒီးလၢခံဒီး ယပုၢ်ယဝဲၢ်ဒုန့ၣ် ကဟဲထီၣ်ပဲာ်န့ၢ်ယၤခံဒီး ပကမၤတတဲာ်ဝံၤတဂ့ၤခံဘၣ်. လၢအဝဲသ့ၣ်ဒီးဟဲထီၣ်တတုၤဘၣ်, ကဘီယူၤန့ၣ်တရံးဒီးဖဲန့ၣ် သၢကနကွဲးဒီးသၢဘၣ်န့ၣ် ကျိဖးဒိၣ်လီၤယံၤယၤယဲန့ၣ် မီၤလီၤခိၣ်တချၢဘၣ်. ပှၤလၢပယီၤန့ၣ် ဟဲထီၣ်ဝဲဒၣ်တၢ်ဖီလာ်န့ၣ် ခးလီၤကျိဖးဒိၣ်ထီၣ်တၢ်ဖီလာ် တုၤလၢ တုၤလၢဝဲဘၣ်ဘၣ်တထံၣ်န့ၣ် ယပျဲၢ်န့ၣ် ဘၣ်ဒိအါထီၣ်အါထီၣ်လၢတၢ်မဲာ်ညါန့ၣ် ပဘၣ်ဂုာ်ခံ, ဝံၤဒီးလၢမဲာ်ညါဒုန့ၣ် ဘၣ်ဒိအါထီၣ်လၢပတဲကျဲဘၣ်. အဝဲသ့ၣ်ဂုာ်ခံတသ့ၣ်ညါဘၣ်, ယမ့ၢ်သ့ၣ်ညါန့ၣ် ယကထီၣ်လူၤက့ၤ, တုၤယသ့ၣ်ညါဒ်န့ၣ် နသ့ၣ်ဂုာ်ခံမးမုာ်န့ၣ် တၢ်ကအုၣ်တလီၤဘၣ်. အဝဲသ့ၣ် တခိၣ်ပယီၤခးလီၤကျိဖးဒိၣ်န့ၣ် ပဘၣ်ဒိခံဂၤသၢဂၤခံ, အဃိန့ၣ် ပကဂုာ်ခံစဲးကီးပခီၣ်ကး, အဝဲန့ၣ်ဒီး တုၤလၢအဝဲသ့ၣ်ခီၣ်ခးပယီၤန့ၣ်, အဝဲသ့ၣ်ခီၣ်ခးဝဲပယီၤန့ၣ် ပယီၤန့ၣ်တူၢ်လီၤဝဲဒၣ်လၢပစခါကပၤလံ, ကဲမုၢ်ကပၤလံ စခါကပၤလံလၢ အဝဲန့ၣ်ဘၣ်ဒိအါဘၣ်ဒိအါဒီး ယတဲန့ၣ် နသု နတကနၣ်ကလုၢ်ဘၣ် နသုမ့ၢ်အိၣ်သ့ၣ်လီၤဘၣ်နမဲာ် ယနီၢ်ကစၢ်န့ၣ် ယဘူးဒံးဂၤ ယလဲၤထီၣ်လူၤဒီး ယလဲၤထီၣ်လူၤဒီး ပယီၤန့ၣ် ခးတံၢ်ခးတံၢ်ခးတံၢ်လိာ်သးဖဲန့ၣ်န့ၣ် ယကွၢ်ဒံးတၢ်တကျၢၤဘၣ် ယပျဲၢ်န့ၣ်ဘၣ်ဒိအါ, ဘၣ်ဒိအါလံအဃိန့ၣ် ပတူၢ်လိာ်သး ယတဲန့ၣ်အဂုာ်ခံ, ပဂုာ်ခံဂုာ်ခံဂုာ်ခံ လၢအကျိတအိၣ်တဒုန့ၣ် ခီလီၤဝဲထံကျိပူၤန့ၣ် လၢအကျိဒုန့ၣ် ပျံၤတၢ်ဒီးခီဝဲလၢထံကျိန့ၣ် ယူၤတၢ်န့ၣ် ကွၢ်ထွဲန့ၣ်ဖဲန့ၣ်အိၣ်မး ဖီၣ်ဖီၣ်ဝဲအမ့ၢ်အသ့ဝဲအကျိယၤဒီးအိၣ်ဖဲန့ၣ်ဒီဒူၣ်, ဝံၤလၢထံကျိပူၤန့ၣ် အဝဲသ့ၣ်ခီလၢအပှၤလၢကျိတအိၣ်ဝဲဒုန့ၣ် ပယီၤခးတံၢ်လၢထံကျိန့ၣ် သံအဂၤ 10 ဘျဲၣ်ဒံးဖဲန့ၣ် အဝဲမး ပျဲၢ်န့ၣ် အက့ပှဲၤဂၤလဲၣ် အက့ပှဲၤဂၤလဲၣ်မး တသ့ၣ်ညါလီၤတံၢ်ဒံးဘၣ်, မ့ၢ်အကံၣ်မုၢ်ပှဲၤဂၤလဲၣ် သ့ၣ်ညါလီၤတံၢ်ခဲလၢာ်ဒံးဘၣ်. ယကွၢ်ခဲမုၢ်ဆ့ၣ်မး ပကသ့ၣ်ညါလီၤတံၢ်လီၤဆဲးနီၤ. မ့ၢ်မ့ၢ်. ပဝဲဒၣ်န့ၣ် တၢ်လီၤတၢ်လီၤကးအိၣ်ဝဲဒၣ်ထံၣ်လၢ ပသုးကဝဲၤတလၢပှဲၤဘၣ်. ပသုးကဝဲၤတလၢပှဲၤဘၣ် သုးကဝဲၤတဂ့ၤဘၣ်. အဃိန့ၣ်ဒီး နာ်က့ဒီး ယဆိကမိၣ်က့ၤယသးဒ်ယဟဲက့ၤထီၣ်, ယဟးထီၣ်န့ၣ် ယဟဲက့ၤထီၣ် တုၤလၢတၢ်လဲၤခံဒီး ယမဲာ်ထံလီၤလီၤ. ယတခါတဖျၢၣ်န့ၣ် ယတအဲၣ်ဒိးလီၤဘၣ်. ခီဖျိလၢ ယနာ်အီၤယတမူတကိးအါတလၢ, ယတမူတကိးတလူၤယၤဘၣ်. တၢ်တထံၣ်န့ၣ် လီၤသးဘၣ်ဒိကတၢၢ်နီၤ. အဃိန့ၣ် ယတူၢ်ခံလဲၣ်ခံနၤ, မ့ၢ် အဃိန့ၣ် ယတၢ်စ့ၢ် ယတမူတကိးန့ၣ်တလူၤယၤဘၣ်. အနီတမံၤဘၣ် ယတသံဒံးဘၣ် ယကဂုာ်က့ၤသ့န့ၣ် လၢအဂ့ၤကတၢၢ်မး. မ့ၢ်မ့ၢ်သုကိး ယပျဲၢ်န့ၣ် အဲၣ်ယၤ, ဘၣ်တူၢ်တံၢ်ဒၣ် ယတဲလိာ်ကိးတဂ့ၤ ယမ့ၢ်တသံဘၣ် နသုတလီၤဒိဘၣ်. ပပှၤ တမူတကိးအိၣ်ဒီဒူၣ် အဝဲ BGF မး ဟဲထီၣ်ခးက့ၤဘၣ်. BGF န့ၣ် ယတုၤအီၣ်တုၤအီ ယရ့သ့ တမူတကိးဒီဒူၣ်, မ့ၢ် ပိာ်ချၢဒ်ပယီၤ ဟဲခးက့ၤယၤတၢ်လီၤန့ၣ်, ဘၣ်တ့ၢ်သးဘၣ်. သုခိၣ်, ယနၢ်ပၢၢ်လီၤ အခီပညီန့ၣ် တဝီညါအံၤဒီး ပှၤလၢအဟဲခးသုန့ၣ် ပာ်ဝဲဒၣ်ပယီၤဒီး BGF သ့ၣ်တဖၣ် အသုဝဲခးဆိသုဒီးကျိဖးဒိၣ်နတဲနီၤ ကျိဖးဒိၣ်ဒီးမီထးသ့ၣ်တဖၣ် အါအါဂီၢ်ဂီၢ်, ဝံၤဘျီန့ၣ်ဒီး ပယီၤသုး အကဘီယူၤသၢဘ့ၣ်ဟဲပၢၢ်ထီၣ်နီၤ ဟဲခးကဒီးသုဖဲန့ၣ်တဘျီကဒီး, ဝံၤဘျီန့ၣ်ဒီး လၢခိခိၣ်ပယီၤသုးသ့ၣ်တဖၣ်နာ်က့ဟဲထီၣ်စ့ၢ်ကီး, ဒီး န့ၣ် ယတၢ်ကစီၣ်န့ၣ် ယန့ၢ်ဘၣ်န့ၣ် ပှၤဟ့ၣ်ယတၢ်ကစီၣ်ဒီးလီၤတိၢ်တစဲး, တဲဝဲခွါဧၢ ပယီၤန့ၣ် ဟဲထီၣ်အါလၢထံနံၤ ပယီၤန့ၣ် ဟဲထီၣ်လၢထံနံၤဃီန့ၣ် လၢဃီန့ၣ် ပှၤဆီလီၤသးကသ့ၣ်ဒံး, ပယီၤန့ၣ် ဟဲထီၣ်လၢထံနံၤန့ၣ် ဟဲထီၣ်ဝဲဒၣ်သၢဘျၣ်, တနံၤတဘျၣ်တနံၤတဘျၣ် ဟဲထီၣ်ဝဲသၢဘျၣ်န့ၣ် ဟဲထီၣ်ဝဲန့ၣ် ပနီၣ်ဘျၣ်ဘၣ် ပခးန့ၣ် ဘၣ်ဒိဆါန့ၣ်က့ၤလီၤက့ၤ ဘၣ်ဒိဆါက့ၤလီၤက့ၤ, မၤဂ့ၤလၢခံန့ၣ် ယနာ်အီၤက့ၤ ယပှၤလၢအိၣ်တၢ်မဲာ်ညါဒူၣ် လၢအံၤခီန့ၣ် လၢတၢ်ကစီၣ်ဝဲန့ၢ်ဝဲဒၣ်ပယီၤကဟဲထီၣ်အါလၢထံနံၤ ပဝဲဒၣ်ယဲဒၣ်န့ၣ် ယနီၢ်ကစၢ်န့ၣ် ယဟဲက့ၤအိၣ်ခိးဝဲလၢထံနံၤ ယပှၤန့ၣ် အသီအါအဃိန့ၣ် ယဟဲက့ၤဟံးမးဒီးယအိၣ်ခိးခးပယီၤလၢထံနံၤ, တုၤလၢပယီၤန့ၣ် ဟဲထီၣ်ကဘီယူၤဟဲထီၣ်ပယီၤန့ၣ် ဟဲထီၣ်ဝဲဒၣ်တမ့ၢ်ဟဲထီၣ်ထံနံၤဘၣ်, ဟဲထီၣ်ဝဲလၢကျဲမုၢ်ဃီန့ၣ် ဟဲနုာ်လီၤဝဲဒၣ်ဖဲန့ၣ် အဝဲန့ၣ် တုၤလၢယလူၤလီၤက့ၤဒီးပယီၤန့ၣ် န့ၢ်က့ၤခီဖျိလၢအဂ့ၤလဲၤလံအဃိန့ၣ် ယမၤဂ့ၤတန့ၢ်လၢၤဘၣ်. အခီပညီတၢ်န့ၣ် မၤသးဒ်သိးဒီး ဘၣ်တၢ်လံၣ်က့ၤကန့ၣ်ဧါ. ဘၣ်တၢ်လံၣ်က့ၤဘၣ်တၢ်န့ၣ် လၢယိၤတၢ်န့ၣ် ယိၤတၢ်န့ၣ် အကွၢ်ကၠိလၢဝဲပယီၤန့ၣ် ထံၣ်ဝဲ အတဲယၤန့ၣ် ကမၣ်တယၤ တဲဝဲပှၤဟဲထီၣ်လံလၢထံနံၤဃီန့ၣ် ဟဲထီၣ်ဒီဒူၣ်တဲဝဲ, တပလီၢ်သး, ယဆိကမိၣ်လၢထံနံၤဃီ ယခိးလီၤဝဲလဲၣ်လၢ မ့ၢ်ထံနံၤ ပကယါ ပဆီလီၤဂာ်ဒီးဘိသ့ၣ်ဒံး, အလီၤပယီၤန့ၣ် ယိၤတၢ်န့ၣ် တဲယၤန့ၣ် ကမၣ်ဒီး ပယီၤန့ၣ် ဟဲထီၣ်လၢတၢ်မဲာ်ညါဃီဒီး အဝဲန့ၣ်ယပျဲၢ်န့ၣ် ယပာ်လီၤဝဲတၢ်မဲာ်ညါန့ၣ်အိၣ်ဒီး ထံကျိဖိတဘိ, ထံကျိဖိတဘိန့ၣ် ထံတအိၣ်ဘၣ် ယပာ်လီၤဝဲတၢ်တီၤဒီးခီပၢၣ်ဂ့ၤဘၣ်, ပယီၤကျိဖးဒိၣ်အါတလၢအဃိန့ၣ် အဒ်တူၢ်တပ့ၢ်လၢၤဘၣ်ဒီး ပျံၤယၤတၢ်အိၣ်န့ၣ် အထံဖုဂ့ၤခံန့ၣ် ယတသ့ၣ်ညါဘၣ်. တုၤလၢယသ့ၣ်ညါတထံၣ်န့ၣ် ယလူၤထီၣ်က့ၤအသ့န့ၣ် ပယီၤန့ၣ်တူၢ်ဝဲဒၣ်ဝဲလၢပစခါမဲာ်ညါန့ၣ် ခဘၢၣ်န့ၢ်ဝဲဒၣ်တၢ်လီၢ်ဂ့ၤလၢဝဲပခးက့ၤတန့ၢ်လၢၤဘၣ် အဝဲန့ၣ် ပမ့ၢ်ခးန့ၣ် ပကသံခဲလၢာ်လၢအဝဲန့ၣ် ဒီးတဲကူၣ်ဝဲဒၣ် တလူၤဘၣ်ယံၤဘၣ် လူၤဘၣ်တတူၢ်ယံၤဘၣ် အဃိန့ၣ်ဒီး ပဂ့ၤဂ့ၤခံဒီး ပဟဲက့ၤ ပဟဲက့ၤထီၣ်က့ၤမး ယသးတဆံးဘၣ် ပတၢ်မၤအိၣ်န့ၣ် ပကမၤတၢ်ကီလီၤ. မ့ၢ်မ့ၢ် ဒီးအဝဲဒၣ်မ့မ့ၢ်လၢတၢ်ဘၣ်ဒိဘၣ်ထံးတကပၤန့ၣ်ဒုး ယတသံကွၢ်သံဒိးနၤလၢၤဘၣ် ဘၣ်ဆၣ်နာ်က့ဒီးန့ၣ်ဒီး ထဲန့ၣ်တဲပျးယၤမ့ၢ်ကီးန့ၣ်ဒုး တယာ်ဘၣ်လီၤ. အဃိသတးဒီးန့ၣ်ဒီး အဝဲဒၣ်တၢ်လီၢ်န့ၣ်ဒုး မ့ၢ်တဲလိၤလိၤလၢနကဘၣ်နပာ်တ့ၢ်ကွံာ်အီၤလံနီၤ ကဘၣ်ဖဲတၢ်ဆၢကတီၢ်ဖဲလဲၣ်နီၤ. ပတၢ်လီၢ်န့ၣ် ပပာ်တ့ၢ်ဝဲအဟါဝဲန့ၣ် ပတုၤတၢ်ဒီး ပအိၣ်ပှဲၤဒၣ်ဒ်ဒီးဝံၤလံ. ပသးထီၣ်ဟးဒီးဝဲ ပတၢ်လီၢ်န့ၣ် ကဘၣ်ပှဲၤဒၣ်ဒ် ဂီၤဘၣ် ပတၢ်န့ၣ် ပဟးထီၣ်န့ၣ် ကဘၣ်လၢ မုၢ်ဟါလီၤမုၢ်ဃ့ၢ်လီၤလံ. တၢ်ပယီၤန့ၣ် သးထီၣ်ခးဘၣ်လၢ ကဘၣ်လၢမုၢ်ဃ့ၢ်ဒီး 1 နၣ်ရံၣ် 2 နၣ်ရံၣ်ကတီၤန့ၣ်လၢပဟးထီၣ်န့ၣ် ပဘၣ်လၢအခါဝဲန့ၣ် မ့ၢ်မ့ၢ်မ့ၢ် အခီပညီဖဲမုၢ်ဃ့ၢ်လီၤ 1 နၣ်ရံၣ်ဘျဲၣ် 2 နၣ်ရံၣ်န့ၣ်ဒုး အခီပညီ 2 နၣ်ရံၣ် 3 နၣ်ရံၣ်ကတီၤန့ၣ်လီၤ. 2 နၣ်ရံၣ် 3 နၣ်ရံၣ်ကပိာ်ကပၤနီၤ. ဖဲန့ၣ်ခါန့ၣ်ဒီး အခီပညီလၢတၢ်ဒုးဘျီဝဲဒုးမ့ၢ်တဲလိၤလိၤ နသုဒုးပာ်လီၤတံၢ်လံ လၢ DKBA တကပၤ ဒီးလၢအဂၤသ့ၣ်တဖၣ်လၢဒုးစၢၤလိာ်သးန့ၣ် လၢနပာ်ဖျါထီၣ်သ့မ့ၢ်အိၣ်တနီၤစ့ၢ်ကီးဧါ. လၢဒုးစၢၤဘၣ် ဒီးဖုထီၣ်အီၤနာ်က့မၤစၢၤပှၤလဲၤလီၤယံၤ ဖုကၠီၤသဲမၤစၢၤယၤလဲၤလီၤယံၤ ဝံၤဒီး KNDO နာ်က့အပှၤသုးဖိန့ၣ် ပာ်ကၢၤဒီးခးလဲၤလီၤယံၤ အဒ်နာ်က့ ဘၣ်ဒိဘၣ်ထံးအိၣ်ယံၤဒံးဧါ. အဃိန့ၣ်ဒီး လၢဒုၣ်ဒါန့ၣ်ခးဝဲဒၣ် ကျိဖးဒိၣ်ဒိၣ်ဒိၣ်မုၢ်မုၢ်ထီထီ ဒီးကဘီယူၤယံၤအဃိန့ၣ်ဒီး ပတူၢ်တပ့ၢ်လၢၤဘၣ်ဒီး ပဘၣ်ဂုာ်ခံ ပမ့ၢ်တဂုာ်အီၤဒုး ပကသံခဲလၢာ်လီၤ. မ့မ့ၢ်လၢအဝဲဒၣ် KNLA တကပၤဃီမး အပာ်ပာ် အဝဲသ့ၣ်အပှၤနာ်က့ပာ်ထီၣ်ပာ်ကံလီၤ. ပာ်စ့ၢ်ကီးလီၤနီၤ. ပာ်ခိၣ်သးပာ်ကံလီၤ. သုးရ့ၣ်သုးဒ့မတၤဒ်လဲၣ် ပာ်ဖျါထီၣ်သ့က့ဧါ. ဘၣ်လဲၣ်. သုးရ့ၣ်သုးဒ့လၢ KNLA တကပၤန့ၣ် လၢအလဲၤခးစၢၤသုန့ၣ်မ့ၢ် နပာ်ဖျါထီၣ်သ့စ့ၢ်ကီးဧါ. KNLA န့ၣ် အပာ်ဝဲဒၣ်လၢ ယမုၢ်ဘီၣ်သ့ၣ်အပှၤတဒူၣ် သံဘၣ်ဝဲအပှၤတဒူၣ် တၢ်ဒုးခိၣ်မံဝဲန့ၣ်အပှၤန့ၣ်တဒူၣ်, ဝံၤဒီး လၢအဝဲဒူၣ်ဖဲန့ၣ် သုးခိၣ်အဲၣ်ထူသ့ၣ်တဒူၣ် လၢအမၤစၢၤပှၤန့ၣ် အဝဲသ့ၣ်နာ်က့ အဝဲသုးခိၣ်အဲၣ်ထူသ့ၣ်န့ၣ် တဂုာ်ခံဒံးဝဲအမုၢ်ကၢန့ၣ် အလဲၤနီၤခးက့ၤပယီၤလ့ၣ်စခါပူၤတဘျီဒံး, ယဲဒၣ်ယတုၤဝဲလ့ၣ်လံ ဒီးယကျိဖဲန့ၣ် ယပျဲၢ်ဟး ကၢၤလီၤဖဲလဲၣ် အလဲၤပာ်ဝဲဖဲလဲၣ်န့ၣ် ယကျိန့ၣ် ယဃုဝဲတဘၣ်လၢာ်ဒံးဘၣ်. အဃိန့ၣ် ယဘၣ်လူၤသမံသမိးက့ၤဖဲန့ၣ်. မ့ၢ်မ့ၢ်မ့ၢ်. သုးခိၣ် ယဆိကမိၣ်သးလၢတၢ်ဆၢကတီၢ်မ့ၢ်ဂ့ၤနီၤ တၢ်ဆၢကတီၢ်မ့ၢ်အိၣ် ပကဘၣ်ထံၣ်လိာ်သးတဘျီနီၤ. မၤန့ၢ်မၤန့ၢ်. သုးခိၣ် အဝဲဒၣ်ယဆိကမိၣ်သးလၢယကသံကွၢ်ဆိပာ်စၢၤနၤပှဲၤပှဲၤအံၤလီၤနီၤ. မၤန့ၢ်မၤန့ၢ်. တၢ်ဘျုးတၢ်ဖှိၣ်ဖးဒိၣ်လီၤ လၢနဟ့ၣ်ယၤတၢ်ကစီၣ်နီၤ. ကစၢ်ယွၤဆိၣ်ဂ့ၤဆိၣ်ဝါ အိၣ်ဃူအိၣ်ဖိးပှၤနီၤ. မ့ၢ်ဟါလၢဂ့ၤ, ဟါလၢဂ့ၤ, မၤန့ၢ်ဒံးဒၣ်. မ့ၢ်မ့ၢ်မ့ၢ် တၢ်ဘျုးလီၤ. မ့ၢ်တၢ်ဘျုး. ဒ်ပနၢ်ဟူဘၣ်အသိးလီၤနီၤ, အဝဲန့ၣ် ပယီၤသုးသ့ၣ်တဖၣ်န့ၣ် ဟဲထီၣ်ပံၤပူၤဝဲဒၣ်နီၤ, အဝဲသ့ၣ်ခးလီၤဝဲဒၣ်လၢကဘီယူၤနီၤ, မ့ၢ်ဝံၤန့ၣ် ဟဲထီၣ်ဝဲဒၣ်နီၤ, လၢအကပၤပၤနီၤ, လၢအဝဲန့ၣ် မ့ၢ်ဘၣ်တဲလိၤလိၤန့ၣ် လီၤဂာ်ဒ်သိးကဝီၤဃာ်ဝဲဒၣ်အဝဲသ့ၣ်နီၤ, ဒီးကဲထီၣ်ဒၣ်တၢ်ကီတၢ်ခဲဖးဒိၣ်နီၤ, လၢအဝဲသ့ၣ်တဖၣ်န့ၣ်နီၤ ကဟးထီၣ်ဝဲနီၤ, အပှၤလၢန့ၣ်ပာ်အီၤဒ်န့ၣ်လီၤဒီး အဝဲန့ၣ်သံနီၤ, ဂုာ်က့ၤလီၢ်ခံနီၤ, ဒီးအလီၤသးဘၣ်ဒိဒိၣ်ကတၢၢ်န့ၣ်နီၤ, ပသ့ၣ်ညါဝဲဒၣ်လၢနီၤ, အဝဲန့ၣ်ပယီၤသုးဟဲထီၣ်ဒုးဝဲဒၣ်နီၤ, ဟဲထီၣ်ခးဝဲဒၣ်နီၤ, DKBA စခန်းဝဲအံၤနီၤ, ဒီးပထံၣ်လီၤနီၤ, ပထံၣ်ဝဲဒၣ်ရှဲရှဲလၢဘိၣ်စၢ်လိဝဲအံၤန့ၣ် မၤသကိးတၢ်ဒီး အဝဲန့ၣ် KNDO KNLA နီၤ, ဒီး BGF သ့ၣ်တဖၣ်န့ၣ် အိၣ်ဝဲဒၣ်လၢပယီၤသုးတပၤနီၤ, မ့တမ့ၢ်လၢအဝဲသ့ၣ်ဟ့ၣ်ဝဲဒၣ်တၢ်ကစီၣ်ဒီး မ့တမ့ၢ်လၢအဝဲသ့ၣ်ကဲန့ၢ်တၢ်မဲာ်ချံ, မ့တမ့ၢ်လၢအဝဲသ့ၣ်ဟဲစၢၤဝဲ, မ့တမ့ၢ်လၢအဝဲသ့ၣ်ခးလီၤစၢၤဝဲဒၣ်ကျိန့ၣ်နီၤ, DKBA စခန်းဝဲအံၤန့ၣ်နီၤ, အလီၤဝဲဒၣ်အလီၢ်တအိၣ်ဘၣ်နီၤ. ဒီး သိၣ်ဒူလၢအဘၣ်ဒိဘၣ်ထံးဝဲဒၣ်အကျါန့ၣ်နီၤ, အဘၣ်ဒိဘၣ်ထံးအကျါန့ၣ် ပာ်ဃုာ်စ့ၢ်ကီးဝဲဒၣ် KNLA သိၣ်ဒူပာ်ဃုာ်စ့ၢ်ကီးဝဲဒၣ်နီၤ, ဒီးပနၢ်ဟူဝဲဒၣ်လၢအမ့ၢ်အဟ့ၣ်လီၤကွံာ်အသးသ့ၣ်တဖၣ်န့ၣ်နီၤ, မ့ၢ်ဝဲဒၣ်နီၤ လၢအဝဲန့ၣ် DKBA တပၤနီၤ, အဃိသတးန့ၣ်နီၤ ပဒုၣ်ဒါလၢအဒိၣ်ကတၢၢ်န့ၣ်နီၤ တမ့ၢ်ပယီၤဘၣ်နီၤ, ပဒုၣ်ဒါလၢအဒိၣ်ကတၢၢ်ခဲအံၤန့ၣ်နီၤ မ့ၢ်ဝဲဒၣ်တၢ်ခံဒုအံၤလီၤနီၤ. တၢ်ခံဒုအံၤန့ၣ်နီၤ မ့ၢ်ဝဲဒၣ်နီၤ ပှၤယိကဒါဘီနီၤ, ဒီးပှၤလၢအယိကဒါဘီန့ၣ် အတၢ်စံၣ်ညီၣ်တအိၣ်ယၤနီၤ, တၢ်စံၣ်ညီၣ်အိၣ်မ့ၢ်ဧါနီၤ, ပှၤယိကဒါဘီအတၢ်စံၣ်ညီၣ်န့ၣ်မတၤဒ်လဲၣ်နီၤ, အဝဲန့ၣ် လၢပသုးအတၢ်စံၣ်ညီၣ်အပူၤန့ၣ်နီၤ ကဘၣ်အိၣ်ဝဲဒၣ်နီၤ. အဃိသတးန့ၣ်နီၤ ပဟ့ၣ်ပလီၢ်ဝဲဒၣ်ဝံၤလံ ဒီးအကတၢၢ်တဘျီလီၤနီၤ. အဝဲသ့ၣ်တဖၣ်န့ၣ် တကနၣ်ဝဲဘၣ်နီၤ, စဲးမၤဝဲဒၣ်ဒုၣ်ဒါအတၢ်မၤလီၢ်. အဃိသတးန့ၣ်နီၤ တဘျီညါအံၤန့ၣ်နီၤ ပှၤလၢပကဘၣ်မၤရှဲမၤပျီအဆိကတၢၢ်န့ၣ် မ့ၢ်ဝဲဒၣ်ထွံၣ်ခံဒုအံၤနီၤ. ထွံၣ်ခံဒုန့ၣ် ပဘၣ်မၤရှဲမၤပျီအဆိကတၢၢ်နီၤ. အဝဲသ့ၣ်တဖၣ်န့ၣ်နီၤ ဟ့ၣ်ပယီၤသုးသ့ၣ်တဖၣ်လၢနီၤ sensitive information သ့ၣ် classified information သ့ၣ်နီၤ, တၢ်ဂ့ၢ်တၢ်ကျိၤလၢနီၤ ပယီၤသုးတသ့ၣ်ညါဝဲသ့ၣ် ပယီၤသုးမၤတန့ၢ်ဝဲသ့ၣ်န့ၣ် အဝဲသ့ၣ်ဟ့ၣ်ဝဲဒၣ်နီၤ. အဃိသတးန့ၣ်နီၤ ပတဘၣ်မၢဝဲဒၣ်တၢ်စံၣ်စိၤနီၤ မၤကဒီးသးအသီတဘျီတဂ့ၤနီၤ. ပတဲဝဲဒၣ်လၢနီၤ don't let the history repeat itself နီၤ, don't let the history repeat itself. ဘၣ်မနုၤဃိလဲၣ် လၢ 94 န့ၣ် ပယီၤသုးမၤလီၤဖးဝဲဒၣ် KNU အက့က့အခီခီ ဒီးမၤဟးဂီၤဝဲဒၣ်နီၤ အဝဲန့ၣ်လီၢ်ခၢၣ်သးနီၤ လၢအမ့ၢ်ဝဲဒၣ်နီၤ လီၢ်ခၢၣ်သး KNU အလီၢ်ခၢၣ်သးန့ၣ်န့ၣ်နီၤ လၢမတၤဒ်အဃိလဲၣ်, လၢပှၤကညီကဒဲကဒဲအဃိလီၤနီၤ. အဃိသတးန့ၣ် တဘျီညါအံၤန့ၣ်နီၤ စူးကွံာ်ညိကွံာ်ထွံၣ်ခံဒုအံၤနီၤ, တဘၣ်ကိးလၢအဝဲသ့ၣ်လၢပှၤကညီတဂ့ၤ, တဘၣ်တဲလၢအမ့ၢ်ယသကိး BGF သ့ၣ်တဖၣ် ယဒုးအီၤဒုးအီ ယကွၢ်ထွဲတဂ့ၤနီၤ, မၤဝဲဒၣ်တဲာ်တဲာ်ဖျုးဖျုးနီၤ. ပှၤသ့ၣ်တဖၣ်အံၤ တမ့ၢ်နသကိးဘၣ်, တမ့ၢ်ပှၤကညီဘၣ်, တမ့ၢ်ပှၤလၢအကမၤစၢၤပှၤကညီဖိဘၣ်နီၤ, မ့ၢ်ဒၣ်ထွံၣ်သ့ၣ်တဖၣ်လၢအမၤပယီၤအတၢ်မၤလီၤနီၤ, အမၤဒုၣ်ဒါအတၢ်မၤလီၤနီၤ. ဒီးဒီပုၢ်ဝဲၢ်လၢ သုဖိသုဒူ သုဘူးတံၢ်ဆွေမျိုးနီၤ, မ့ၢ်မၤတၢ်လၢထွံၣ်ခံဒုအဖီလာ်န့ၣ် မၢဃ့ၢ်ထီၣ်ကွံာ်နီၤ, ဖိဒံဖိသၣ်မ့ၢ်ဂ့ၤနီၤ, တဘၣ်ကွၢ်တၢ်လၢနီၤ အဝဲန့ၣ်နကအီၣ်မ့ၤတမီအဂီၢ်တဂ့ၤ, ကွၢ်တၢ်လၢနဒီကလုာ်အဂီၢ်နီၤ. ခဲခဲအံၤန့ၣ်နီၤ ပယီၤသုးဟဲမၤပှၤန့ၣ်နီၤ အတၢ်ပညိၣ်န့ၣ် ကမၤလီၤကလဲာ်ကွံာ်ဝဲဒၣ်နီၤ, ပ KNLA ကမၤဘှံး ကမၤလီၤသဘှံးက့ၤပှၤခဲလၢာ်နီၤ. ဒီးမ့ၢ်တၢ်လီၤပျံၤဖးဒိၣ်နီၤ, ပကဲဒၣ်ပှၤတကလုာ်နီၤ, ဒီးပသိၣ်ဒူမ့ၢ်တအိၣ်လၢၤဘၣ်န့ၣ်, ပှၤလၢအဒီသဒၢလီၤပှၤမ့ၢ်တအိၣ်လၢၤဘၣ်န့ၣ်, ဒုၣ်ဒါမ့ၢ်မၤန့ၢ်ပသိၣ်ဒူခဲလၢာ်ခဲဆ့န့ၣ် ပကဲထီၣ်မတၤဒ်လဲၣ်. ပကဲထီၣ်မတၤဒ်လဲၣ်. ခဲအံၤန့ၣ် ပထံၣ်ပပှၤကမျၢၢ်ဘၣ်ဃ့ၢ်မှံဟးဖျိးဒီဒူၣ် မ့ၢ်လီၤသးဘၣ်ဒိဒိၣ်မးနီၤ, ပတဆၢထံၣ်ဘၣ်. ဘၣ်ဆၣ်ဒီးန့ၣ် ပဆၢထၢၣ်ဒံးဒၣ်ဒ်ပှၤတကလုာ်သ့ဒံး, ပအိၣ်ဒံးပကရူၢ်ကရၢ, ပအိၣ်ဒံးဝဲဒၣ်ဒီးပကရၢမိၢ်ပှၢ် KNU ဒီး KNLA ဒံး. ဘၣ်ဆၣ်ဒီးနီၤ လၢထွံၣ်ခံဒုအဃိန့ၣ်နီၤ အဝဲသ့ၣ်ကမၤစၢၤဝဲဒၣ်ဒုၣ်ဒါသ့ၣ်တဖၣ်တုၤလၢအဝဲန့ၣ် ပလီၤသဘှံးလီၤ. အဃိသတးန့ၣ်နီၤ ဝံသးစူၤနီၤ တဘၣ်ဆိကမိၣ်လၢအဝဲသ့ၣ်အဂီၢ်တဂ့ၤ, တဘၣ်သးကညီၤလၢၤတဂ့ၤ, တလိၣ်တဲလၢအဝဲသ့ၣ် ပကဲပှၤကညီကဒဲကဒဲလၢၤတဂ့ၤ, လၢအဝဲတပာ်မးန့ၣ် မ့ၢ်ဟဲဆှၢဒုၣ်ဒါနီၤ, ဒီးမ့ၢ်ဟ့ၣ်လီၤဒုၣ်ဒါတၢ်ကစီၣ်လၢအရ့ဒိၣ်သ့ၣ်တဖၣ်လၢနီၤ ပပှၤသုးမုၢ်အိၣ်ဆံးအါလဲၣ် အိၣ်လၢတၢ်လီၢ်ဖဲလဲၣ်မနုၤ အဝဲသ့ၣ်သ့ၣ်ညါဝဲ ဝံသးစူၤနီၤ ပကဘၣ်မၤဝဲဒၣ်တဲာ်တဲာ်ဖျုးဖျုးလီၤနီၤ. စးထီၣ်မုၢ်နံၤဝဲအံၤဆူညါန့ၣ်နီၤ ဆ့သူၣ်ဒီးမုတ်သုးခံဒုအံၤန့ၣ်နီၤ မ့ၢ်ဒၣ်ပယီၤသုးအနီၣ်လဲၣ်, မ့ၢ်ဒၣ်ပယီၤသုးအထွံၣ်နၢခီၣ်လီၢ်, မ့ၢ်ဒၣ်ပယီၤသုးအထွံၣ်မီၤကဲ, မ့ၢ်ဒၣ်လီၤတၢ်ပှၤထၢအီၣ်တၢ်ဃံတၢ်ကွဲးတၢ်သံအုးသ့ၣ်တဖၣ်နီၤ. မ့ၢ်ပယီၤသုးဟ့ၣ်လီၤန့ၢ်အဝဲသ့ၣ်အကျိၣ်အစ့ ဆံးအါဆံးအါတသ့ၣ်ညါဘၣ်နီၤ. ဒီးမ့ၢ်ပယီၤသုးနီၤ လူလီၤကနဲစီနီၤ လၢအနၢ်ပူၤဆံးအါလဲၣ် ပတသ့ၣ်ညါဘၣ်. ဘၣ်ဆၣ်ဒီးပသ့ၣ်ညါဝဲဒၣ်လၢ အမ့ၢ်ဒၣ်ပှၤလီၤပျံၤကတၢၢ်နီၤ, ပှၤလီၤပျံၤကတၢၢ်အဃိသတးန့ၣ်နီၤ မဟါကတနံၤန့ၣ်နီၤ တၢ်ဟ့ၣ်ပလီၢ်အလီၢ်ခံကတၢၢ်တဘျီဝံၤလံ. ဆူမဲာ်ညါန့ၣ် ပအဲၣ်ဒိးနၢ်ဟူဒၣ်လီၤလၢနီၤ BGF သ့ၣ်တဖၣ်ဟဲထီၣ်န့ၣ် တၢ်မၤတဲာ်တဲာ်ဖျုးဖျုးလီၤနီၤ. အဃိသတးန့ၣ်နီၤ တမ့ၢ်ဝဲဒၣ်ကၠိလၢပျၢၤလၢပကဘၣ်ဝဲန့ၣ် အိၣ်ခိးဝဲဒၣ်အနံၣ် 10 မးန့ၢ်ဘၣ်တၢ်ကစီၣ်ဘၣ်နီၤ. KNU ဒုးသ့ၣ်ညါလီၤဝဲဒၣ်လၢနီၤ ဒုးသ့ၣ်ညါလီၤဝဲဒၣ်လၢနီၤ ဟ့ၣ်ပလီၢ်ဝဲဒၣ်လၢနီၤ BGF သ့ၣ်တဖၣ်နီၤ ကပတုာ်ဝဲဒၣ်အတၢ်မၤသကိးဝဲဒၣ်ပယီၤသုးမီၤစိရိၤန့ၣ် ဝံၤလံနီၤ. တဘျီဃီန့ၣ် ပှၤနၢ်ဟူဝဲလီၤနီၤ. သုးဘူးတံၢ်ဆွေမျိုးသ့ၣ် သုနၢ်ဟူလီၤ. ဝံသးစူၤနီၤ သုတံၤသုဖိလၢမ့ၢ်ကဲန့ၢ်ဝဲဒၣ်နီၤ ထွံၣ်ပျုၢ်ခံဒုအံၤအသုးန့ၣ်နီၤ ထုးထီၣ်ကွံာ်အီၤ မၢအဃ့ၢ်ဖျိကွံာ်နီၤ. မ့တမ့ၢ်ဘၣ်န့ၣ်နီၤ တၢ်သွံၣ်ကယွၤလီၤဝဲ, ဒီးမ့တမ့ၢ်ဘၣ်န့ၣ် အဝဲသ့ၣ်တဖၣ်န့ၣ်နီၤ တၢ်ဒဲးဘးလၢအမၤဝဲအပှၤကလုာ်န့ၣ် ကအိၣ်လၢအဖံဘၣ်ခိၣ်လီၤနီၤ. အဃိသတးန့ၣ် မ်တၢ်ဒဲးဘးတၢ်စံၣ်ညီၣ်ဒၣ်ဝဲနီၤ ပှၤကလုာ်အသွံၣ်နီၤ ခိၣ်နၢ်လၢအလဲၤတုၤလၢပမဲာ်ညါလၢအဒါလီၤအသွံၣ်လၢထံကီၢ်အဂီၢ်ဒၣ်ဝဲန့ၣ်နီၤ တၢ်ဆိကလီၤဘၣ်ဝဲဒၣ်လၢထွံၣ်ခံဒုအံၤအလိၤ မုၢ်တနံၤန့ၣ် အကသံ သံဒၣ်ဝဲနီၤ, ဒ်တၢ်သံလၢအအၢကတၢၢ်လၢပှၤမတၤတဂၤမးတတူၢ်ဘူးဘၣ်ဘၣ်နီၤ, လၢအမၤန့ၢ်ဝဲဒုၣ်ဒါတၢ်လၢအကွၢ်ဝဲဒၣ်အကစၢ်နီၤ, ကအီၣ်ဘၣ်ဝဲတမီအဂီၢ်နီၤ, လၢတၢ်န့ၣ်အဃိန့ၣ်နီၤ, ဒ်သိးသုဒံၣ်သုဖိသုဘုသုတံၢ်လၢအမၤလၢအဝဲသ့ၣ်အဖီလာ်အဂီၢ် သုတဘၣ်ဝဲဒၣ်နီၤ သုပှၤကလုာ်အတၢ်ဆိၣ်တဂ့ၤန့ၣ်နီၤ, မၢအဟးထီၣ်ကွံာ်ချ့ချ့နီၤ, ဒီးစးထီၣ်မုၢ်နံၤဝဲအံၤဆူညါန့ၣ်နီၤ, ပှၤခံဒုဝဲအံၤန့ၣ်နီၤ, ပှၤခံဒုဝဲအံၤနီၤ, တမ့ၢ်ပှၤခံဂၤဘၣ်, ပှၤခံဒုဝဲအံၤန့ၣ်နီၤ, တၢ်ကဘၣ်မၤအီၤတဲာ်တဲာ်ဖျုးဖျုးလီၤနီၤ, ပတူၢ်တန့ၢ်လၢၤဘၣ်နီၤ, ကိးဘျီဒဲဖဲလဲၣ်ဖဲလဲၣ်န့ၣ် ပယီၤသုးဟဲလၢအဝဲန့ၣ် ကညီကီၢ်စဲၣ်န့ၣ်နီၤ, တၢ်ခံဒုအံၤလီၤနီၤ, အဝဲသ့ၣ်ကဲအခိၣ်နီၤ, အဝဲသ့ၣ်မ့ၢ်တဟ့ၣ်လီၤတၢ်ကလုၢ်မ့ၢ်တပျၢ်လီၤဝဲဘၣ်န့ၣ် မတၤကဟဲလဲၣ်နီၤ, အဃိသတးန့ၣ်နီၤ, အမ့ၢ်ကဲဝဲဒၣ်နီၤ စီၤမဲလိနီၤ, မ့ၢ်တဲကဒံတဲကဒါဒၣ်လၢ တမ့ၢ်ဘၣ်ဒ်ဒ်နာ်က့နီၤ, တၢ်အုၣ်ကီၤန့ၣ် ဖျါဝဲဒၣ်လၢအဝဲသ့ၣ်ဟ့ၣ်လီၤဝဲဒၣ်တၢ်ကလုၢ်လီၤနီၤ, comment လီၤဝဲဒၣ်လၢနီၤ, အဝဲသုးကျိၤသ့ၣ်တဖၣ်ကမၤစၢၤဝဲဒၣ်ပယီၤသုးမီၤစိရိၤနီၤ, အဃိန့ၣ်နီၤ ယကွၢ်န့ၣ်နီၤ ယသးဘၣ်ဒိဝဲဒၣ်ဒိၣ်မးနီၤ, ယပှံထီၣ်စ့ၢ်ကီးဝဲဒၣ်ဒိၣ်မးနီၤ, ဒီးပဝဲလၢပှၤကမျၢၢ်သ့ၣ်တဖၣ်န့ၣ်နီၤ, ကယဲၢ်လၢသုကဲပှၤကညီသ့ၣ်တဖၣ်နီၤ, သုအိၣ်ဝဲဒၣ်လၢနီၤ ယိၤကီၢ်ဂ့ၤနီၤ, သုမ့ၢ်တဃ့ၢ်ဘူးပယီၤ, သုမ့ၢ်ကဲယိၤကီၢ်ထူလံၤဖိ, သုမ့ၢ်ကဲဝဲဒၣ် ပှၤအိၣ်လၢကီၢ်ပယီၤပူၤမ့ၢ်ဂ့ၤနီၤ, သုမ့ၢ်တနၢ်ဟူဘူးဝဲဒၣ် သုကစၢ်တၢ်စံၣ်စိၤနီတဘျီဒၣ်လဲာ်ဂ့ၤနီၤ, ဆိကမိၣ်ထံဆိကမိၣ်ဆါလီၤဂ့ၤနီၤ, သုပှၤကလုာ်ကလီၤမၢ်လီၤနီၤ, ဘၣ်မနုၤဃိလဲၣ်နီၤ, နခိၣ်နၢ်နီၤ နသိဒူလၢကဆၢထၢၣ်မ့ၢ်တအိၣ်လၢၤဘၣ်န့ၣ် နပှၤကလုာ်န့ၣ် လီၤမၢ်ညီညီဖိလီၤနီၤ, ဘၣ်မနုၤဃိလဲၣ် ပယီၤသုးကမၤသုဖဲအဘၣ်သးမၤလီၤနီၤ, ကခွဲးခွးသုဖဲအဘၣ်သးခွဲးခွးလီၤနီၤ, အဃိသတးန့ၣ်နီၤ ပှၤကညီဖိအိၣ်လၢဖဲလဲၣ်ဖဲလဲၣ်နီၤ, အိၣ်လၢအဝဲန့ၣ်ထံဒိၣ်ကီၢ်လဲၢ်ဧါနီၤ, အိၣ်လၢကီၢ်လၤသူကီၢ်, အိၣ်လၢ Singapore ဧါ, အိၣ်လၢ Malaysia, အိၣ်လၢ Japan ဧါနီၤ, ဝံသးစူၤယူာ်ဃီၤသုစုနီၤ, ဝံသးစူၤပာ်ဃူပာ်ဖိးထီၣ်သးလၢသးတဖျၢၣ်ဃီနီၤ, မၤစၢၤသုးမုၢ်ဒိၣ် မၤစၢၤပှၤကမျၢၢ်လၢဃ့ၢ်မှံဟးဖျိး, ပကမၤဝဲဒၣ်နီၤ ဒုၣ်ဒါသ့ၣ်တဖၣ်အံၤနီၤ, တုၤလၢအလီၤမၢ်ကွံာ်ဝဲဒၣ်တစုနီၤ, တုၤလၢအပျံၤပှၤ တုၤလၢအသ့ၣ်ညါဝဲဒၣ်လၢနီၤ, တၢ်လၢပှၤကညီအသွံၣ်န့ၣ် ဂီၤဒိၣ်န့ၢ်ဒံးဝဲဒၣ်ပယီၤအသွံၣ်နီၤ, ပယီၤသုးအသွံၣ်ဒံးနီၤ, တၢ်လၢပှၤကညီအသွံၣ်န့ၣ်နီၤ အဝဲသ့ၣ်မၤဝဲဒၣ်နံၣ် 70 အတီၢ်ပူၤနီၤ, တလီၤမၢ်ဘၣ်န့ၣ် ခဲအံၤန့ၣ် ဆူၣ်ထီၣ်ဝဲဒၣ်န့ၣ် ပကဘၣ်ပာ်ဖျါထီၣ်နီၤ, ပကဘၣ်ပာ်ဖျါထီၣ်လၢပဆူၣ်နီၤ, မ့တမ့ၢ်ဘၣ်န့ၣ် ပှၤသ့ၣ်တဖၣ်အံၤန့ၣ်နီၤ ကမၤဝဲကလီကလးကလီကလးလီၤနီၤ, အဝဲအံၤန့ၣ်နီၤ မ့ၢ်ဝဲဒၣ်တနံၤညါအံၤနီၤ, တၢ်လၢယအဲၣ်ဒိးကတိၤပိာ်ထွဲဝဲဒၣ် ဘၣ်ဃးဝဲဒၣ်လၢနီၤ ပကၠီဒီး Daniel interview ဝဲဒၣ် ဒီးအဝဲန့ၣ် DKBA သုးခိၣ်စၢ်လိအတၢ်ပာ်ဖျါနီၤ, ဒီးသုးခိၣ်စၢ်လိဒီး ပကကျဲးစၢးဆီၣ်ထွဲအီၤနီၤ, ပကမၤဝဲဒၣ်တုၤလၢအမၤန့ၢ်က့ၤဝဲဒၣ်စခန်းဝဲန့ၣ်နီၤ, ပှၤကမျၢၢ်သ့ၣ်တဖၣ်သုဃုမ့ၢ်ဧါနီၤ, သုဃုမ့ၢ်ဧါနီၤ, ကဘၣ်ဆီၣ်ထွဲက့ၤဝဲဒၣ်နီၤ, ပကမၤက့ၤ ပကပျးန့ၢ်ဝဲဒၣ်အဝဲသ့ၣ်နီၤ, သုဝဲလၢသုမ့ၢ်ဝဲဒၣ်နီၤ, အဝဲန့ၣ်ပယီၤသုးအဃ့သဲမုာ်နီၤ, သုမၤအီၤစ့နီၤ, ဒီးသုကဲဝဲဒၣ်လီတၢ်သ့ၣ်တဖၣ်နီၤ, သုကဲဒၣ်ထွံၣ်မီၤစဲထွံၣ်နၢခီၣ်လီၢ်သ့ၣ်တဖၣ်န့ၣ်နီၤ, ပတပျံၤသုဘၣ်နီၤ, ပတပျံၤသုဘၣ်နီၤ, ဘၣ်မနုၤဃိလဲၣ် ပမ့ၢ်ဝဲဒၣ် ပှၤကလုာ်လၢအဆၢထၢၣ်လၢတၢ်မ့ၢ်တၢ်တီနီၤ, ပတဆီၣ်ထွဲဝဲဒၣ်ပှၤလၢအမၤသံပှၤကမျၢၢ်ဘၣ်, ပတဆီၣ်ထွဲဝဲဒၣ်နီၤ, မင်းအောင်လှိုင်နီၤ, လၢအကွၢ်ထီၣ်ဝဲဒၣ်ပျံၤလၢကစၢၢ်လီၤစှဲၤသံအီၤဘၣ်နီၤ, ထွံၣ်တဒုဝဲအံၤန့ၣ်နီၤ, ဟီၣ်ခိၣ်ဒီဘ့ၣ်သးဟ့အီၤနီၤ, ဒီးပှၤခိးဝဲဒၣ်လၢပှၤကဘျါလီၤစှဲၤသံအီၤလီၤနီၤ, ပှၤလၢအခိၣ်နူာ်အိၣ်လၢအအ့ၣ်ကျါလၢအမၤစၢၤအီၤန့ၣ် အိၣ်မ့ၢ်ဒၣ်နီၤ, ထွံၣ်ခံဒုလၢဟးဖျိးနီၤ, တသ့ၣ်ညါအထူအထံး, တသ့ၣ်ညါတၢ်စံၣ်စိၤ, တသ့ၣ်ညါကရၢမိၢ်ပှၢ်, တသ့ၣ်ညါသုးမုၢ်သံၣ်ဘိ, တသ့ၣ်ညါပှၤကလုာ်ဘၣ်နီၤ, မ့ၢ်သ့န့ၣ်မ့ၢ်နီၤ, လၢအသွံၣ်ကျိၤပူၤန့ၣ်နီၤ, ပှၤကညီအသွံၣ်န့ၣ် ပကထုးထီၣ်ကွံာ်ဒၣ်ခဲလၢာ်ခဲဆ့နီၤ, ပှၤခံဒုအံၤန့ၣ်နီၤ အမ့ၢ်သံန့ၣ်မ့ၢ်နီၤ, အကသံဝဲဒၣ်ဒ်လဲၣ်နီၤ, ကယဲၢ်အသွံၣ်ဆဲန့ၣ်နီၤ, တၢ်ကကၠူထီၣ်ကွံာ်ခဲလၢာ်နီၤ, မ့ၢ်သံဃ့သံဝဲဒၣ်နီၤ, ကဘၣ်သံဃ့သံဝဲဒၣ်နီၤ, လၢအကၠိၣ်န့ၣ် ကဘၣ်အိၣ်ဝဲဒၣ်လၢအဃံဒီးအဘ့ၣ်လီၤ, အသွံၣ်န့ၣ် တဘၣ်အိၣ်နီတစဲးဘၣ်နီၤ, အဝဲန့ၣ်နီၤ မ့ၢ်ဝဲဒၣ်တၢ်ဆိၣ်လၢအဝဲန့ၣ် ပှၤကညီကလုာ်နီၤ, လၢအဝဲန့ၣ် ပှၤကလုာ်လၢအယိၤကဒါဘီအဖီခိၣ်နီၤ, တၢ်လၢနကဲဝဲဒၣ်သုးန့ၣ်နီၤ, နအီဝဲဒၣ်သ့စးယံာ်နီၤ, ဒီးနကိးလီၤသးလၢပှၤကညီဒီးနမၤအၢမၤနးက့ၤပှၤကညီန့ၣ်နီၤ, တၢ်ဆိၣ်န့ၣ်ဘၣ်နၤလီၤ, တမ့ၢ်လၢယဆိၣ်ဘၣ်, တမ့ၢ်လၢပှၤဆိၣ်ဘၣ်နီၤ, တၢ်လၢအဝဲန့ၣ်နီၤ, နမၤဟးဂီၤဝဲဒၣ်နီၤ, နသ့စးလၢနပှၤကလုာ်ဖီခိၣ်န့ၣ် နကသံဝဲဒၣ်ဆူမဲာ်ကဲၤမဲာ်လီၤန့ၣ်နီၤ, ပသ့ၣ်ညါဝဲဒၣ်လၢနီၤ, မုၢ်တနံၤန့ၣ်နီၤ, အဝဲန့ၣ် ဆ့သူၣ်ဒီးမိၢ်သိးဒီးကယဲၢ်အသုးလၢအအိၣ်ဝဲဒၣ်လၢအဖီလာ်သ့ၣ်တဖၣ်န့ၣ်နီၤ, ကတူၢ်ဘၣ်ဝဲန့ၣ်, ကတူၢ်ဘၣ်ဝဲန့ၣ်နီၤ, အဝဲန့ၣ်ယတဲဝဲဒၣ်ဘူၣ်မ့ၢ်နီၤ, ဒီးအရ့ဒိၣ်ဝဲဒၣ်လၢပဝဲသ့ၣ်တဖၣ်နီၤ, ပကဘၣ်ဃုဝဲဒၣ်နီၤ, ပကဘၣ်ဃုနီၤ, ပတဲအါလိာ်သးတသ့လၢၤဘၣ်နီၤ, ပတဲအါလိာ်သးလၢ အဝဲန့ၣ် YouTube Facebook ပူၤတသ့လၢၤဘၣ်နီၤ, ဆၢကတီၢ်ခဲအံၤ နမ့ၢ်တဃုဘၣ်န့ၣ်, နမ့ၢ်တဃုဘၣ်န့ၣ် နကလီၤမၢ်လီၤနီၤ, အဃိသတးန့ၣ်နီၤ, တၢ်ဂံၢ်ဆံးဘါစၢ်မ့ၢ်အိၣ်န့ၣ်နီၤ, ကွၢ်ကပာ်လိာ်သးတၢ်ဂံၢ်ဆံးဘါစၢ် ဘှီလိာ်က့ၤသးနီၤ, မ့ၢ်ဝံၤန့ၣ်နီၤ ဆၢမၤစၢၤလိာ်က့ၤသးနီၤ, တၢ်လၢပမၤန့ၢ်နီၤ, နမၤန့ၢ် 1 dollar 2 dollar နီၤ ယတတဲဘၣ်နီၤ, နမ့ၢ်မၤန့ၢ်ဝံၤလီၤနီၤ, တနီၤန့ၣ် နမၤန့ၢ်ဝဲဒၣ်လၢ ဝဲန့ၣ် က့ၤလီၤမၤစၢၤလၢထံလီၢ်ကီၢ်ပူၤအိၣ်တနီၤတနီၤန့ၣ် မၤသ့ဝဲဒၣ်လၢကျဲအိၣ်အကပၤကပၤနီၤ, ပကမၤနီၤ မၤဃူမၤဖိးသကိးလိာ်က့ၤသးနီၤ, ပကမၤဝဲဒၣ်တုၤလၢ BGF သ့ၣ်တဖၣ်နီၤ လီၤမၢ်ကွံာ်နီၤ, ဒီးသုလဲၤကွံာ်လီၤမ့ၣ်ပိၢ်လၢအဝဲသ့ၣ်အ casino အလီၢ်တဘူၣ်ယၤနီၤ, သုလဲၤမၤဟးဂီၤစံးဘှါယဲတဘူၣ်ယၤနီၤ, နမ့ၢ်မၤဟးဂီၤစံးဘှါယဲဘၣ်န့ၣ်နီၤ ပှၤသ့ၣ်တဖၣ်အံၤန့ၣ်နီၤ ထီဘိအဂံၢ်ဘါကအိၣ်လီၤနီၤ, ဘၣ်မနုၤဃိလဲၣ် အစံးဘှါယဲဝဲန့ၣ်အဃိလီၤနီၤ, အဝဲန့ၣ်အသူၣ်ကိၢ်သးကိၢ်ဝဲဒၣ်နီၤ, ပယီၤသုးဒုးအီၣ်န့ၢ်အတၢ်ဃံနီၤ, သ့ၣ်တဖၣ်န့ၣ် အသူၣ်ကိၢ်သးကိၢ်နီၤ, အဃိန့ၣ်နီၤ ပှၤကညီဖိသ့ၣ်တဖၣ်နီၤ မီၤဆ့သူၣ်အဃဲသဲယိာ်အ hotel နီၤ, ဒီးလၢအဝဲန့ၣ်အ casino သ့ၣ်တဖၣ်န့ၣ် လ့ၤတက့ၢ် သုတလဲၤတဂ့ၤ, သုမ့ၢ်ကဲပှၤကညီဖိန့ၣ် ဖျိးဖိစီၤဖိခဲလၢာ်ခဲဆ့နီၤ, အဝဲန့ၣ်ဘှဲပကူစှီၤခဲလၢာ်လဲၤတဂ့ၤနီၤ, မ့မ့ၢ်ဝဲဒၣ်မီၤဆ့သူၣ်အစံးဘှါယဲန့ၣ် လဲၤအါပ့နီတစဲးတဂ့ၤ, အတ့ထီၣ် resort မနုၤမတၤန့ၣ် လဲၤကျ့ဘူးဝဲဒၣ်တဂ့ၤနီၤ, နထံၣ်ဝဲဒၣ်နပှၤကလုာ်နီၤ လၢအဝဲသ့ၣ်အဃိန့ၣ် ဃ့ၢ်မှံဟးဖျိးန့ၣ်နီၤ, လဲၤအဝဲန့ၣ်မၤဟးဂီၤကွံာ်ဟံၣ်ခဲလၢာ်ခဲဆ့တဘူၣ်ယၤနီၤ, လဲၤကွံာ်လီၤမ့ၣ်ပိၢ်တဘူၣ်ယၤနီၤ, ဘၣ်မနုၤဃိလဲၣ် အမၤဘၣ်တဘၢဘၢညါန့ၣ်နီၤ ပကဘၣ်ကီၢ်သူကီၢ်သးအလီၢ်တအိၣ်လၢၤဘၣ်နီၤ, တၢ်လၢတၢ်ဒုးန့ၣ်နီၤ ပတဲဝဲဒၣ်အတတယၤဘၣ်တအိၣ်ဘၣ်နီၤ, ပှၤမ့ၢ်ဒုးနၤတဲာ်တဲာ်န့ၣ် နဘၣ်ဒုးပှၤတဲာ်တဲာ်လီၤနီၤ, နဆ့ၣ်နီၤသးကညီၤန့ၣ်နီၤ ပကကဲထီၣ်အံၤပှၤအီၣ်ဝဲဒၣ် နီၣ်သ့ၣ်တဖၣ်ဒ်သိးအဝဲန့ၣ်ကျီၢ်လီၤနီၤ, ပယီၤသုးကမၤဝဲဒ်သိးကျီၢ်လီၤနီၤ, အဃိသတးန့ၣ် စးထီၣ်မုၢ်နံၤဝဲအံၤဆူညါနီၤ, ပှၤလၢအအိၣ်လၢခီတီပူၤဧါ, ပှၤလၢအအိၣ်လၢအဝဲန့ၣ် မၠဲၣ်ကၠံငိၣ်ဧါ, ပှၤလၢအအိၣ်လၢအဝဲန့ၣ် တၢ်လီၢ်တၢ်ကျဲလၢအဝဲန့ၣ် ဆ့သူၣ်အဝဲန့ၣ် တ့ထီၣ်အစံးဘှါယဲလီၤ, လဲၤဟ့ၣ်ဂံၢ်ဟ့ၣ်ဘါနီတစဲးတဂ့ၤနီၤ, အ hotel န့ၣ် လဲၤမံတဂ့ၤ, အဆဲးန့ၣ် လဲၤပှ့ၤအီၣ်တၢ်တဂ့ၤ, အ resort န့ၣ် လဲၤတဂ့ၤလီၤ, လဲၤမံလၢအ hotel တဂ့ၤ, လဲၤလိာ်ကွဲတဂ့ၤနီၤ, ဒီးအဝဲန့ၣ် PDF သ့ၣ်တဖၣ်နီၤ, ပှၤလၢနီၤ အဝဲန့ၣ် ဂဲၤဆၢထၢၣ်လၢတၢ်လီၢ်ဒုးတၢ်လၢကမျၢၢ်အဂီၢ်န့ၣ် ဒုးဃုာ်ဒီးပှၤ အဝဲသ့ၣ်တဖၣ်ခဲလၢာ်ခဲဆ့နီၤ, ဟဲမၤဟးဂီၤနဟံၣ်နဃီ, ဟဲကွံာ်လီၤမ့ၣ်ပိၢ်လၢနစံာ်ပူၤပျီပူၤ, နသုလဲၤကွံာ်လီၤတဘူၣ်ယၤလၢအ casino န့ၣ်နီၤ, အဃိသတးန့ၣ်နီၤ မီၤဆ့သူၣ်ဒီးမိၢ်သိၣ်ဒီးအဝဲန့ၣ်ထွံၣ်ခဲလၢာ်ခဲဆ့နီၤ, ပှၤသ့ၣ်တဖၣ်အံၤန့ၣ်နီၤ ကဲဒၣ်ထွံၣ်သ့ၣ်တဖၣ်ခဲလၢာ်လီၤနီၤ, ကတဲဝဲဒၣ်တဲာ်တဲာ်လီၤနီၤ, ဘၣ်မနုၤဃိလဲၣ်နီၤ ကဲနးလ့လီၤနီၤ, ကဲနးလ့နီၤ, ကစၢ်သ့ၣ်အီၤဒ်န့ၣ်နီၤ မၤဂ့ၤမၤဝါသးနီၤ, ဆၢဒံးဆၢဖိလၢထံဒိၣ်ကီၢ်လဲၢ်နီၤ, ကီၢ်ပယီၤပူၤမးန့ၣ် တပျဲအိၣ်ဖိဘၣ်နီၤ, မ့မ့ၢ်ဝဲဒၣ်ပှၤကလုာ်အီၤဒ်န့ၣ်နီၤ အဝဲသ့ၣ်ဟဲက့ၤမၤသံဝဲဒၣ်နီၤ, အဃိသတးန့ၣ်နီၤ စးထီၣ်မုၢ်နံၤဝဲအံၤဆူညါန့ၣ်နီၤ ပကမၤဝဲဒၣ်တဲာ်တဲာ်ဖျုးဖျုးနီၤ, ပှၤခံဒုအံၤနီၤ ပကမၤဝဲဒၣ်တဲာ်တဲာ်ဖျုးဖျုးနီၤ, ပှၤကညီဖိလၢဟီၣ်ခိၣ်ဒီဘ့ၣ်နီၤ သုကဘၣ်ဂဲၤဆၢထၢၣ် သုကဘၣ်ဃူ, သုမ့ၢ်တဃူဘၣ်န့ၣ်နီၤ ပခါဆူညါန့ၣ် ကဲထီၣ်တၢ်ဘၣ်ယိၣ်နီၤ, တမ့ၢ်ပအိၣ်ထဲလၢထံဒိၣ်ကီၢ်လဲၢ်အီၤန့ၣ်ဝံၤဘၣ်နီၤ, ပသုးမုၢ်သံၣ်ဘိမ့ၢ်တအိၣ်လၢၤဘၣ်, ပကရၢမိၢ်ပှၢ်မ့ၢ်တအိၣ်လၢၤဘၣ်နီၤ, ပှၤမ့ၢ်သံကွၢ်ပှၤနကဲမတၤဒ်လဲၣ်န့ၣ် ပကစံးဆၢဒ်လဲၣ်နီၤ, ပပျးန့ၢ်အီၤလၢပအိၣ်ဒီးနီၣ်တယာ်သ့ဧါ, ပပျးန့ၢ်အီၤလၢပအိၣ်ဒီးကရၢမိၢ်ပှၢ် ပအိၣ်ဒီးပခိၣ်ပနၢ်သ့ဧါ, အဃိသတးန့ၣ်နီၤ တၢ်ဝဲအံၤန့ၣ် တမ့ၢ်ဝဲဒၣ်တၢ်ဒုးလၢတနံၤဂီၢ်တနံၤဂီၢ်ဘၣ်, တၢ်ဒုးလၢနီၤ ပဘူၣ်ပတီၢ်ခဲလၢာ်ခဲဆ့အဂီၢ်မ့ၢ်နီၤ. ယမ့ၢ်တဲန့ၣ်နီၤ ယကတဲဒီနၤထံၣ်ဘၣ်ယၤနီၤ, ယပှံၢ်ထီၣ်ဒၣ်နီၤ, ယပှံၢ်ထီၣ်ဒၣ်ဒိၣ်မးနီၤ, လၢအဝဲန့ၣ်ပှၤလၢအမၤန့ၢ်ဝဲဒၣ်ဒုၣ်ဒါတၢ်သ့ၣ်တဖၣ်အံၤနီၤ, အဃိသတးန့ၣ် စးထီၣ်မုၢ်နံၤဆူညါနီၤ, ပှၤခံဒုအံၤန့ၣ်နီၤ ကဲဒၣ်ထွံၣ် ဒီးကဲဒၣ်ပဒုၣ်ဒါလၢအဒိၣ်ကတၢၢ်နီၤ, အဝဲန့ၣ် ပကမၤဝဲဒၣ်တဲာ်တဲာ်ဖျုးဖျုးနီၤ, တဲလီၤသုဒီပုၢ်ဝဲၢ်ဆွေမျိုးလၢအအိၣ်ဝဲဒၣ်ဖဲန့ၣ်သ့ၣ်တဖၣ်, ဘၣ်ဃးလၢ BGF မီၤဆ့သူၣ်အစံးဘှါယဲန့ၣ် လဲၤအါပ့နီတစဲးတဂ့ၤ, လဲၤဟ့ၣ်ဂံၢ်ဟ့ၣ်ဘါပှ့ၤအီၣ်ပှ့ၤအီ မၤစၢၤနီတစဲးတဂ့ၤနီၤ, စးထီၣ်မုၢ်နံၤဆူညါနီၤ, အဝဲအံၤန့ၣ်နီၤ ပမ့ၢ်တမၤအဝဲသ့ၣ်လၢကျဲကိးဘိဘၣ်န့ၣ်နီၤ တညီဘၣ်နီၤ, ဆိကမိၣ်ထဲလၢပဒုးအီၤလၢကျိတခါတဂ့ၤနီၤ, စံးဘှါယဲဘၣ် လူမှုရေးဘၣ်နီၤ, မဟါကနံၤတဲဘၣ်သု ကျဲပှဲၤဘိလၢပယီၤသုးဒုးပှၤလဲၣ်နီၤ, ပကဘၣ်သူဝဲဒၣ်ကျဲသ့ၣ်တဖၣ်န့ၣ်ခဲလၢာ်နီၤ, တၢ်ဆၢကတီၢ်ဘၣ်ဝဲဒၣ်လၢ ပကဘၣ်ဃးက့ၤဝဲဒၣ်ကျိခိၣ်ဆူပှၤသ့ၣ်တဖၣ်န့ၣ်အအိၣ်နီၤ, ပှၤသ့ၣ်တဖၣ်န့ၣ်ဃးကျိခိၣ်လၢပအိၣ်န့ၣ်နီၤ, လၢအစိၤသ့ၣ်တဖၣ်အစိၤလံ, ခဲအံၤန့ၣ်နီၤ အဝဲအ strategy တၢ်လၢအမၤဝဲခဲလၢာ်န့ၣ် ပကဘၣ်က့ၤဃးက့ၤလၢအအိၣ်ခဲလၢာ်မ့ၢ်နီၤ. ပာ်ဝဲဘူးဝဲလဲၣ်နီၤ, အဲၣ်ဒိးပာ်ဝဲဒၣ်လၢထံဒိၣ်ကီၢ်လဲၢ်လီၤ. မ့မ့ၢ်အပှၤကလုာ်အီၤဒ်န့ၣ်နီၤ မၤအၢမၤသီဝဲဒၣ်နီၤ, ပှၤတဒူၣ်အံၤန့ၣ်နီၤ ကဖှီၣ်ဝဲဒၣ်မုၢ်တနံၤန့ၣ်နီၤ လီၤစိၤလီၤထီတုၤဝဲဒၣ်လၢနီၤ အဖိအလံၤအလိၤအလၤနီၤ, ပှၤလၢအဟဲလီၤမ့မ့ၢ်ဒၣ်လၢမီၤဆ့သူၣ်အဖိအလံၤအလိၤအလၤန့ၣ်နီၤ ကိးလၢပှၤကညီတဂ့ၤ မၤဘူးအီၤနီတဂၤတဂ့ၤနီၤ, ပမ့ၢ်ထံၣ်အီၤလၢကျဲန့ၣ် ပကထူပှဲၤအဝဲသ့ၣ် မဟါကနံၤပျးသုဖုသးပှၢ်ခံဂၤထူပှဲၤလိာ်သးန့ၣ် တဲတကဲလၢၤဘၣ်. Okay နီၤ, တၢ်ကစီၣ်အရ့ဒိၣ်အိၣ်ဒံးနီၤ, ဒီးအဝဲန့ၣ် ပကလဲၤဝဲဒၣ်လၢတၢ်ကစီၣ်သ့ၣ်တဖၣ်နီၤ, ဒီးအဝဲန့ၣ် ဟ့ၣ်ဂံၢ်ဟ့ၣ်ဘါယၤလၢ thumbs up ကွဲးလီၤ comment subscribe စ့ၢ်ကီးဝဲဒၣ်လၢ Daily Karen News YouTube channel ဖီလာ်နီၤ, ဒီးပကလဲၤဝဲဒၣ်တၢ်ကစီၣ်အရ့ဒိၣ်ဆူညါသ့ၣ်တဖၣ်နီၤ, တၢ်ဘျုးကိး